ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါ. တနံၤညါအံၤန့ၣ် လါ June 29 သီနီၤ, 2021 မ့ၢ်ဝဲဒၣ် Tuesday နီၤ, မုၢ်ယူာ်. ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မ့ၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ် အဲၣ်ဒိးတဲပျါဒၣ်ဘၣ်ဃး Advance Child Tax Credit Payments နီၤ. တနံၤညါအံၤန့ၣ်နီၤ, အဝဲန့ၣ် အမဲရကၤပဒိၣ်ဒၣ်ဝဲန့ၣ် အဲၣ်ဒိးဟ့ၣ်ဆိဝဲဒၣ်နီၤ Child Tax Credit နီၤ, ဖိသၣ်သ့ၣ်တဖၣ် tax credit နီၤ. ဒီးတၢ်လၢ tax credit န့ၣ်နီၤ, ကိးနံၣ်ဒဲးန့ၣ် သုမ့ၢ် claim tax န့ၣ်နီၤ, သုဖိအိၣ်ဝဲဒၣ်ပှဲၤဂၤပှဲၤဂၤနီၤ, ဒီးသုဒိးန့ၢ်ဘၣ်ဒၣ်အဝဲန့ၣ် tax return မ့ၢ်နီၤ, ဆံးအါဆံးအါနီၤ, တၢ်တဒူၣ်န့ၣ်နီၤ. ဘၣ်ဆၣ်ဒီးဒိးသန့ၤထီၣ်စ့ၢ်ကီးသးလၢနတၢ်ဟဲနုာ်အဖီခိၣ်နီၤ. ဒီးတနံၤညါအံၤန့ၣ်နီၤ, ပဒိၣ်ဒၣ်ဝဲဟ့ၣ်အါထီၣ်ဝဲဒၣ်နီၤ, အဝဲန့ၣ် child tax credit ဒၣ်ဝဲနီၤ. ဖဲဖဲအံၤန့ၣ်နီၤ, တဲဝဲဒၣ်လၢ child tax credit လၢ 2021 အပူၤန့ၣ်နီၤ, မ့မ့ၢ်ဒၣ်လၢပှၤဖိသၣ်လၢအဝဲန့ၣ် 6 နံၣ်ဆူအဖီလာ် အဝဲန့ၣ် children under the age of 6 နီၤ, အဝဲန့ၣ်ကဒိးန့ၢ်ဘၣ်ဒၣ်နီၤ, နီတဂၤန့ၣ် 36,000 ပီၢ်နီၤ, လၢအပူၤကွံာ်န့ၣ်ကဲဒၣ် 20,000 မ့ၢ်နီၤ, ခဲအံၤန့ၣ် 36,000 ပီၢ်. ဒီးမ့မ့ၢ်ဝဲဒၣ်နီၤ, ဖိသၣ်လၢအသးနံၣ် 6 နံၣ်ဆူ 17 နံၣ်န့ၣ်နီၤ, အဝဲန့ၣ် tax credit န့ၣ်နီၤ, နီတဂၤန့ၣ်နီၤ, 30,000 နီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဆီတလဲတၢတမံၤနီၤ, child tax credit အဝဲန့ၣ် ဆီတလဲသး လၢအပူၤကွံာ်န့ၣ် ဖိတဂၤန့ၣ် န claim န့ၢ်ဝဲဒၣ် 20,000, ဒီးစးထီၣ်ဒၣ်လၢ 2021 အပူၤန့ၣ်နီၤ, ခီဖျိလၢ COVID-19 တၢ်ဆါတသရိာ်အဃိန့ၣ် ပဒိၣ်ဒၣ်ဝဲနီၤ, အဲၣ်ဒိးဟ့ၣ်မၤစၢၤဝဲဒၣ်ထံဖိကီၢ်ဖိ ဟံၣ်ဖိဃီဖိလၢအအိၣ်ဒီးတၢ်ကီတၢ်ခဲအဃိသတးန့ၣ်နီၤ, ဖိသၣ်နီၤ လၢအသးနံၣ် 6 နံၣ်ဆူအဖီလာ်န့ၣ် တဂၤန့ၣ် 36,000 ပီၢ်, အဝဲန့ၣ်ဒီတနံၣ်အဂီၢ်နီၤ. ဒီးမ့မ့ၢ်ဒၣ်ဖိသၣ်လၢ 6 နံၣ်တုၤဝဲဒၣ်လၢ 17 နံၣ်သ့ၣ်န့ၣ် နီတဂၤန့ၣ် 30,000 နီၤ, အဝဲတခါန့ၣ်နီၤ. ဘၣ်ဆၣ်ဒီးနီၤ child tax credit ဝဲအံၤန့ၣ် ဒိးသန့ၤထီၣ်သးလၢနတၢ်ဟဲနုာ်အဖီခိၣ်လီၤနီၤ. နမ့မ့ၢ်ဒၣ် single နီၤ, နမ့မ့ၢ်ဒၣ် single ဒီးနတၢ်ဟဲနုာ်န့ၣ် မ့ၢ်ဝဲဒၣ် 750,000 ဆူအဖီလာ်နီၤ, single စံးတၢ်န့ၣ်နီၤ, နီတဂၤလီၤနီၤ, ဟံၣ်ဒူၣ်ဃီထၢန့ၣ်နီၤ, နမၤတၢ်တဂၤလီၤနီၤ, ဒီးနတၢ်ဟဲနုာ်အိၣ်တဂၤလီၤနီၤ, နဖိဒိးသန့ၤနၤအိၣ်ပှဲၤဂၤပှဲၤဂၤလဲၣ်နီၤ. ဒီးနတၢ်ဟဲနုာ်မ့မ့ၢ်ဒၣ် 750,000 ဆူအဖီလာ်န့ၣ်နီၤ, နကဒိးန့ၢ်ဘၣ်ဝဲဒၣ်နီၤ, ဒ်ပဒိၣ်အဝဲန့ၣ်ပာ်ပနီၣ်ဝဲနီၤ, 6 နံၣ်ဆူအဖီလာ်န့ၣ် 36,000 ပီၢ်နီၤ, 6 နံၣ်တုၤလၢ 17 နံၣ်န့ၣ်နီၤ, အဝဲန့ၣ် 30,000 နီၤ. အဃိန့ၣ် နတၢ်ဟဲနုာ်မ့ၢ်အါထီၣ် မ့ၢ်အါဒိၣ်န့ၢ်ဒံးဝဲဒၣ် 750,000 န့ၣ်န့ၣ် ပဒိၣ်ကဆှီစၢ်လီၤဝဲဒၣ်, ကဆှီဝဲဒၣ်ဆံးအါဆံးအါဒ်န့ၣ်နီၤ, ပတသ့ၣ်ညါဘၣ် ဒိးသန့ၤသးလၢနတၢ်ဟဲနုာ်အါထီၣ်ဝဲဒၣ်ဆံးအါဖီခိၣ်နီၤ. ဒီးမ့မ့ၢ်ဝဲဒၣ်နီၤ head of household နီၤ, အဝဲန့ၣ်နတၢ်ဟဲနုာ် ဒ်သိးနမ့ၢ်ကဲဝဲဒၣ် အဝဲန့ၣ် ဟံၣ်ဒူၣ်ဃီထၢလၢ married နာ်က့သ့ၣ်နီၤ, နမ့ၢ်ကဲဝဲဒၣ် head of household စံးတၢ်န့ၣ် နမၤတၢ်တဂၤလီၤ, နတၢ်ဟဲနုာ်အိၣ်တဂၤလီၤနီၤ. အဝဲန့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ်နီၤ, 125,000 ပီၢ်ဒီးဆူအဖီလာ်န့ၣ်နီၤ, နကဒိးန့ၢ်ဘၣ်ဒံးဝဲဒၣ် child tax credit ဝဲန့ၣ်နီၤ. ဒ်သိးနကဲ married နာ်က့သ့ၣ်နီၤ, နမၤတၢ်တဂၤလီၤနီၤ, မ့ၢ်န separate ဧါနီၤ, အဝဲန့ၣ်လၢအဝဲတဂၤန့ၣ် အိၣ်လီၤဆီဒ်လဲၣ်ဒ်လဲၣ်မ့ၢ်နီၤ, နတၢ်ဟဲနုာ်န့ၣ် မ့ၢ်အိၣ်ဝဲဒၣ်နီၤ 125,000 ပီၢ်ဆူအဖီလာ်န့ၣ် နကဒိးန့ၢ်ဘၣ်ဒၣ် child tax credit နီၤ. ဒီးဆူညါန့ၣ်နီၤ, မ့မ့ၢ်ဒၣ်အဝဲန့ၣ် married couple နီၤ, နီၢ်ဒီမါဝၤနီၤ, sorry မ့ၢ်က ယကရှဲပၠးတၢ်ခါတခဲတစဲးဖိနီၤ, heads of household စံးတၢ်န့ၣ်နီၤ, တဘျီတခီၣ်န့ၣ်နီၤ, နတၢ်ဟဲနုာ်အိၣ်ခံဂၤလၢာ်လီၤ. ဘၣ်ဆၣ်ဒီးန claim ဝဲဒၣ် tax လီၤဆီဒ်သိးန claim ဝဲဒၣ်ဒ်ဟံၣ်ခိၣ်တဂၤအသိးဒ်န့ၣ်မ့ၢ်နီၤ, နတၢ်ဟဲနုာ်မ့ၢ်ဝဲဒၣ် 125,000 ပီၢ်ဆူအဖီလာ်န့ၣ် နကဒိးန့ၢ်ဘၣ်ဝဲဒၣ်နီၤ child tax credit ဒ်ပဒိၣ်ပာ်ပနီၣ်. ဒီးမ့မ့ၢ်ဒၣ်တၢ်ခဲအံၤ နမ့ၢ် claim ဝဲဒၣ် joint marriage နီၤ, married ဒီး joint filing joint မ့ၢ်နီၤ, စံးတၢ်န့ၣ် နီၢ်ဒီမါဝၤနီၤ, န claim tax တပူၤဃီနီၤ, ဒီးပာ်ဃုာ်စ့ၢ်ကီးဝဲဒၣ်ဒီး qualified widow နီၤ, စံးတၢ်န့ၣ် အဝဲန့ၣ် ပှၤလၢအကဲဝဲဒၣ်ကမဲနီၤ, မုၣ်ကမဲခွါကမဲသ့ၣ်နီၤ, ဒီးနတၢ်ဟဲနုာ်မ့ၢ်အိၣ်ဝဲဒၣ်နီၤ 150,000 ဒီးဆူအဖီလာ်န့ၣ် နက qualify စ့ၢ်ကီးဝဲဒၣ် child tax credit ဝဲန့ၣ်နီၤ. ဒီးပဒိၣ်န့ၣ်နီၤ, sorry, ပဒိၣ်န့ၣ်နီၤ ကစးထီၣ် တနံၣ်ညါအံၤတၢ်လီၤဆီတမံၤအီၤဒ်န့ၣ်နီၤ, လၢအပူၤကွံာ်န့ၣ် Child Tax Credit န့ၣ် ပဒိးန့ၢ်ဘၣ်ဝဲဒၣ်လၢနံၣ်ကတၢၢ်မ့ၢ်ဧါနီၤ, ပမ့ၢ် claim tax န့ၣ် ပဒိးန့ၢ်ဘၣ်. ဘၣ်ဆၣ်ဒီးတနံၣ်ညါအံၤန့ၣ်နီၤ ပဒိၣ်အဲၣ်ဒိးဟ့ၣ်ဆိဝဲဒၣ်တဝၢ်နီၤ, တဝၢ်န့ၣ် အဲၣ်ဒိးဟ့ၣ်ဝဲဒၣ်တလါဂီၤတလါဂီၤနီၤ. အဃိသတးန့ၣ် အဝဲတဝၢ်အီၤဒ်န့ၣ် နက claim ဝဲဒၣ်လၢနံၣ်ကတၢၢ်. အဃိသတးန့ၣ် ဒ်သိးနဖိမ့မ့ၢ်ဝဲဒၣ် 6 နံၣ်ဆူအဖီခိၣ်န့ၣ်နီၤ 3 မၢမ့ၢ်ဧါနီၤ, 3 မၢအဝဲတဝၢ်န့ၣ် ကမ့ၢ်ဒၣ် 1500 ပီၢ်မ့ၢ်ဧါနီၤ. ပဒိၣ်အဲၣ်ဒိးဟ့ၣ်ဆိဝဲဒၣ် 1500 ပီၢ်ဝဲန့ၣ်, ဒီးတၢ် 1500 ပီၢ်ဝဲန့ၣ် တမ့ၢ်ဝဲဒၣ်အကဟ့ၣ်ဝဲဒၣ်တဘျီဃီ 1500 ပီၢ်ဒ်န့ၣ်စ့ၢ်ကီးဘၣ်နီၤ. ကနီၤဖးလီၤဝဲဒၣ်တလါတလါန့ၣ်နီၤ တၢ် 1500 ပီၢ်ဝဲန့ၣ်နီၤ နဖိတဂၤန့ၣ် ကဒိးန့ၢ်ဘၣ်ဝဲဒၣ်ဆံးအါဆံးအါနီၤ. ဒ်န့ၣ် ဒီးမ့မ့ၢ်ဝဲဒၣ်အဝဲတဝၢ် 1500 ပီၢ်န့ၣ် လၢနမ့ၢ် claim ဝဲဒၣ် tax လၢနံၣ်ကတၢၢ်န့ၣ် နကဒိးန့ၢ်ဘၣ်ဝဲဒၣ်နီၤ. အဃိန့ၣ် ခဲအံၤန့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါသုဘၣ်ဃးဝဲဒၣ်လၢနီၤ အဝဲအံၤန့ၣ်နီၤ လါလၢပဒိၣ်ကစးထီၣ်ဟ့ၣ်ဝဲဒၣ်နီၤ payment month နီၤ တလါတလါ လါ July 2021 န့ၣ်နီၤ အဝဲန့ၣ် ပဒိၣ်ကစးထီၣ်ဟ့ၣ်လီၤဝဲဒၣ်နီၤ payment date နီၤ July 15 သီန့ၣ်နီၤ သုကစးထီၣ်ဒိးန့ၢ်ဘၣ်ဝဲဒၣ် နမ့ၢ်မၤဝဲဒၣ် direct deposit န့ၣ် ကဟဲနုာ်ဝဲဒၣ်လၢန account ပူၤ right away နီၤ. နမ့ၢ်တမၤ direct deposit အီၤန့ၣ် ကဟဲဝဲဒၣ်လၢ check သ့သ့နီၤ. ဒီးအဝဲန့ၣ်နီၤ unenrollment deadline နီၤ လၢအခၢၣ်သးတခါနီၤ ပှၤတနီၤနီၤလၢမ့ၢ်တအဲၣ်ဒိးမၤန့ၢ်ဆိဒံးဝဲဒၣ် tax credit ခါအံၤဘၣ်နီၤ မ့ၢ်တဲဒၣ်လၢ အိ ယတအဲၣ်ဒိး ယတအဲၣ်ဒိးလၢယကဒိးန့ၢ်ဘၣ်ဒံးဘၣ်နီၤ လၢနံၣ်ကတၢၢ်မးနီၤ ယမ့ၢ် qualify မး ယက claim ဒံးဝဲ ဒ်န့ၣ်အီၤဒ်န့ၣ်နီၤ န unenroll ဝဲဒၣ်သ့နီၤ unenroll စံးတၢ်န့ၣ်နီၤ opt out နီၤ စံးတၢ်န့ၣ် ပကတဲတၢ်လဲၣ် အခီပညီစံးတၢ်န့ၣ် နကဒုးသ့ၣ်ညါဒၣ်ပဒိၣ်လၢနတၢ်သးလီဒံးဘၣ်နီၤ ဒီးနဘၣ်ဒုးသ့ၣ်ညါဒၣ်ဒ်လဲၣ်နီၤ နကဘၣ်လဲၤနုာ်ဝဲဒၣ်လၢနီၤ unenroll from advance payment နီၤ နဘၣ်လဲၤဝဲဒၣ်လၢ IRS အ website ဒၣ်ဝဲနီၤ website န့ၣ်အိၣ်ဝဲဒၣ်လၢအံၤနီၤ အ website န့ၣ်နီၤ မ့ၢ်ဒၣ် www.irs.gov နီၤ /credits နီၤ နမ့ၢ်လဲၤနုာ်ဝဲဒၣ်ဖဲန့ၣ် website တခါအံၤနီၤ နကွဲးလီၤဝဲဒၣ်ဒီတကျိၤမ့ၢ်တဘၣ်တၢ်ဂ့ၢ်ကီတအိၣ်ဘၣ် နကွဲးလီၤဝဲဒၣ် www.irs.gov နီၤ .gov/credits နီၤ အဝဲန့ၣ် ဒီးအဝဲန့ၣ်ကဖျါထီၣ်ဝဲလီၤနီၤ website ကဟဲဖျါထီၣ်ဝဲဒၣ်ဒီတခါနီၤ ဒီးနလဲၤနုာ်ဝဲဒၣ်လၢအပူၤ ဒီးနကထံၣ်န့ၢ်ဝဲဒၣ်ဒ်ဒ်အံၤနီၤ ဒီးဖဲန့ၣ်န့ၣ် unenroll from advance payment နီၤ စံးတၢ်န့ၣ် unenroll စံးတၢ်န့ၣ် ထုးကွံာ်ဆိဝဲဒၣ်နမံၤမ့ၢ်နီၤ ဒီးနလဲၤနုာ်ဝဲဒၣ်လၢ portal တခါန့ၣ်အပူၤ ဒီးအဝဲကသံကွၢ် information သ့ ဒီးနကွဲးလီၤဆိဝဲဒၣ်ဖဲန့ၣ်သ့နီၤ ဒီးအဝဲန့ၣ်န submit အီၤဒ်န့ၣ် တလါတလါလၢနကဒိးန့ၢ်ဘၣ်န့ၣ် နတဒိးန့ၢ်ဘၣ်လၢၤဘၣ် ဘၣ်ဆၣ်ဒီးလၢနံၣ်ကတၢၢ်နမ့ၢ် claim tax န့ၣ်နီၤ နက့ၤဒိးန့ၢ်ဘၣ်က့ၤဒၣ်ဖဲန့ၣ်နီၤ ပှၤလၢအဲၣ်ဒိးမၤကၢ်န့ၣ်န့ၣ် မၤသ့ ဒီးမ့ၢ်တအဲၣ်ဒိးမၤကၢ်န့ၣ်ဒီး အဝဲအံၤန့ၣ် တလါတလါလၢနကဒိးန့ၢ်ဘၣ်နီၤ လၢပှၤလၢအအဲၣ်ဒိးအဝဲန့ၣ် ပတုာ်ဝဲဒၣ်နီၤ စံးတၢ်န့ၣ် unenroll န့ၣ်နီၤ လါ July ဂီၤန့ၣ်နီၤ လါ June 28 သီနီၤ အပူၤကွံာ်တနံၤန့ၣ် ကဲဒၣ် deadline မ့ၢ်နီၤ အဃိသတးန့ၣ် တၢ်တလါအဂီၢ်ဝဲန့ၣ်န့ၣ်နီၤ အဝဲန့ၣ်ကတၢၢ်လံနီၤ ကတၢၢ်လံ နမ့ၢ်တအဲၣ်ဒိး unenroll ဘၣ်န့ၣ် နကဘၣ်မၤပှဲၤဝဲဒၣ်လၢမဟါကတနံၤလံမ့ၢ်နီၤ အဃိသတးန့ၣ် ကတၢၢ်လံဘၣ်ဆၣ်ဒီးနီၤ ခါဆူမဲာ်ညါတလါန့ၣ်နီၤ နလဲၤနုာ်လီၤဒီး နပတုာ်သ့စ့ၢ်ကီးနီၤ နပတုာ်သ့စ့ၢ်ကီး နလဲၤနုာ်လီၤဝဲဒၣ်နီၤ လါ August ထီၣ် 2 သီနီၤ လၢလါ August အဂီၢ်န့ၣ်နီၤ က့န့ၣ် ပဒိၣ်ကဆှၢလီၤဝဲဒၣ်လၢလါ August 13 သီမ့ၢ်ဧါနီၤ အဃိသတးန့ၣ် နမ့ၢ်တအဲၣ်ဒိးဒိးန့ၢ်ဘၣ်ဒံးဘၣ်နီၤ နမ့ၢ်အဲၣ်ဒိး claim က့ၤလၢနံၣ်ကတၢၢ်န့ၣ်နီၤ လါ August 2 သီဝဲန့ၣ် တချုးတုၤဒ်လၢလါ August 2 သီဘၣ်န့ၣ် နကဘၣ်လဲၤနုာ်ဒီးမၤပှဲၤလီၤဝဲဒၣ်နီၤ လၢ unenrollment တခါန့ၣ်နီၤ ဒီးအဝဲန့ၣ်မ့ၢ်ဝဲဒၣ် payment date နီၤ လါ July အဂီၢ်န့ၣ် စ့ကဟဲနုာ်ဝဲဒၣ်လၢ July 15 သီ လါ August အဂီၢ်န့ၣ်နီၤ သုးဖိအဝဲန့ၣ် tax credit န့ၣ် စ့ကဟဲဝဲဒၣ်လၢ August 13 သီ September န့ၣ်နီၤ စ့ကဟဲဝဲဒၣ်လၢ September 15 သီ လါ October အဂီၢ်န့ၣ်နီၤ ကဟဲဝဲဒၣ်လၢ October 15 သီ လါ November အဂီၢ်န့ၣ် ကဟဲဝဲဒၣ်လၢလါ November 15 သီနီၤ လါ December အဂီၢ်န့ၣ် ကဟဲဒၣ်လၢ December 15 သီဖဲန့ၣ်နီၤ အဃိသတးန့ၣ် သုမ့ၢ်အဲၣ်ဒိးဒိးန့ၢ်ဘၣ်သ့ၣ်တဖၣ် အဝဲန့ၣ်နံၣ်သီသ့ၣ်တဖၣ်လၢသုခိးကွၢ်လၢ်ဝဲဒၣ်သ့နီၤ July 15 သီ August 13 သီ September 15 သီ October 15 သီ November 15 သီ December 15 သီနီၤ အဝဲန့ၣ် ဒီးပှၤလၢမ့ၢ်တအဲၣ်ဒိးဒိးန့ၢ်ဘၣ်ဒံးသ့ၣ်တဖၣ်ဘၣ်နီၤ မ့ၢ်တဲလၢနံၣ်ကတၢၢ်မး ယက claim က့ၤဒၣ်ဝဲ tax လီၤ ဒ်န့ၣ်န့ၣ် လါ June 28 သီအဂီၢ်န့ၣ် လၢလါ July အဂီၢ်န့ၣ်မ့ၢ်နီၤ နကဘၣ်လဲၤမၤပှဲၤဆိဝဲဒၣ်နီၤ လံာ်အဝဲန့ၣ် ပကတဲတၢ်လဲၣ် opt out မ့ၢ်နီၤ လဲၤမၤပှဲၤဆိဝဲဒၣ်လၢ IRS အ portal ပူၤ လၢနတအဲၣ်ဒိးဒိးန့ၢ်ဘၣ်ဒံးဘၣ်နီၤ အဝဲန့ၣ်လၢလါ June 28 သီ လါ August န့ၣ် 2 သီနီၤ August 30 အသီ 30 အဂီၢ်လၢ September အဂီၢ်နီၤ October 4 သီနီၤ November 1 သီ အဝဲန့ၣ် November 29 သီနီၤ, နံၤသီသ့ၣ်တဖၣ်န့ၣ်နီၤ နကဘၣ်လဲၤမၤပှဲၤဆိဝဲဒၣ်လၢနတအဲၣ်ဒိးဒိးန့ၢ်ဘၣ်ဒံးဘၣ်နီၤ. ဒီးဘၣ်မနုၤဃိပှၤတနီၤလၢတအဲၣ်ဒိးမၤန့ၢ်ဆိဒံးဘၣ်လဲၣ်နီၤ. ဘၣ်မနုၤဃိလဲၣ် တဘျီတခီၣ်န့ၣ် နတၢ်ဟဲနုာ်ဆီတလဲသ့မ့ၢ်ဧါနီၤ, နတၢ်ဟဲနုာ်ဆီတလဲသ့နီၤ, အဒိ လၢအခီၣ်ထံးန့ၣ် နတၢ်ဟဲနုာ်စှၤလီၤ, လၢခံန့ၣ် နမၤတၢ်နၣ်ရံၣ်အါထီၣ်မ့ၢ်ဂ့ၤနီၤ, နီၢ်ဒီမါဝၤလၢအပူၤကွံာ်န့ၣ် နမၤတၢ်တဂၤလီၤ, လၢခံအီၤဒ်န့ၣ် နဝၤနုာ်လီၤမၤတၢ်စ့ၢ်ကီး, မ့တမ့ၢ်နမါနုာ်လီၤမၤတၢ်စ့ၢ်ကီး တၢ်ဟဲနုာ်အါထီၣ်မ့ၢ်နီၤ. ဒ်န့ၣ်ဟီဒ်န့ၣ်နီၤ အဒိမ့ၢ်နီၤ နတၢ်ဟဲနုာ်မ့ၢ်အါတလၢဒိၣ်န့ၢ်ဒံး ပဒိၣ်ပာ်ပနီၣ်ဝဲယၤနီၤ, လၢနံၣ်ကတၢၢ်မ့ၢ်နီၤ, မ့ၢ်ပာ်ဖျါဒ်န့ၣ်အီၤဒ်န့ၣ်နီၤ, လၢလါသ့ၣ်တဖၣ်ပူၤ နမ့ၢ်ဒိးန့ၢ်ဘၣ်ဝဲဒၣ် ပဒိၣ်တၢ်မၤ tax credit လၢနဖိအဂီၢ်န့ၣ် ပဒိၣ်ဒၣ်ဝဲက့ၤနုာ်ကွံာ်ဝဲဒၣ်သ့နီၤ, က့ၤထုးကွံာ်ဝဲဒၣ်လၢန tax အကျါမ့ၢ်နီၤ, စံးတၢ်န့ၣ် နဘၣ်ဟ့ၣ်အါထီၣ်ဝဲဒၣ် tax သ့နီၤ. အဃိသတးန့ၣ် ပှၤတနီၤနီၤန့ၣ် တအဲၣ်ဒိးမၤန့ၢ်ဆိဒံးဝဲဘၣ်နီၤ, ခီဖျိလၢ ဘၣ်ယိၣ်ဝဲဒၣ်လၢအတၢ်ဟဲနုာ်အါထီၣ်ဒီး လၢခံန့ၣ် ခဲကပဒိၣ်ကထုးအါထီၣ်ဘၣ်ဖုးအစ့နီၤ, လၢဒ်န့ၣ်အဃိန့ၣ် တအဲၣ်ဒိးမၤန့ၢ်ဆိဝဲဘၣ်သ့နီၤ. ဒ်သိးယၤန့ၣ် ဆိကမိၣ်န့ၣ် ယတဒိးန့ၢ်ဘၣ် ပှၤဖိသၣ် tax credit ဘၣ်နီၤ, တၢ်ဟဲနုာ်အါနီၤ, နီၢ်ဒီမါဝၤခံဂၤနီၤ, တၢ်ဟဲနုာ်အါအဃိသတးန့ၣ်နီၤ ယမ့ၢ်တဟံးဆိဘၣ်န့ၣ်ဂ့ၤ, အဒိနီၤ, ခဲခဲအံၤန့ၣ် ပတဲတၢ်လဲၣ် ပဒိၣ်ကကွၢ်ဝဲဒၣ်လၢ 2020 တၢ်ဟဲနုာ်ဒီးကဟ့ၣ်ဆိဝဲနီၤ, ဒီးတုၤလၢနံၣ်ကတၢၢ် 2021 နလဲၤ claim tax န့ၣ် 2021 န့ၣ် နစ့ဟဲနုာ်ဒီဒူၣ်အါထီၣ်န့ၢ်ဒံးဝဲဒၣ်လၢ 2020 ဒီတဝာ်ညါဖဲန့ၣ်အီၤဒ်န့ၣ် ပဒိၣ်မ့ၢ်ဟ့ၣ်ဆိဘၣ်နၤ tax credit အီၤန့ၣ် မၤစၢ်လီၤ, အဝဲက့ၤနုာ်က့ၤလၢန tax အကျါလီၤမ့ၢ်နီၤ, ကဲထီၣ်ဝဲဒၣ်ဒ်န့ၣ်သ့နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါဘၣ်ဃးဝဲဒၣ်လၢနီၤ ပဒိၣ်ကဟ့ၣ်လီၤဝဲဒၣ်နီၤ ဖိသၣ် tax credit သ့ၣ်တဖၣ်နီၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ, တၢ်သံကွၢ်အိၣ်ဧါနီၤ, ဘၣ်ဃးဝဲဒၣ်လၢတၢ်ဂ့ၢ်ဝဲ how much နီၤ, how much is depend on your income နီၤ and your children နီၤ. ဆံးအါန့ၣ် ဒိးသန့ၤထီၣ်သးလၢနတၢ်ဟဲနုာ်နီၤ, နတၢ်ဟဲနုာ်ဒီးနဖိအသးနံၣ်နီၤ, ဒ်သိးပတဲမုၢ်ကၢၢ်နီၤ, 6 နံၣ်ဆူအဖီလာ်န့ၣ် တနံၣ်န့ၣ်မ့ၢ်နီၤ, ဒီးတနံၣ်ညါ tax credit န့ၣ် 36,000, အဝဲန့ၣ်ကဒီးတဲာ်ဝဲဒၣ်ခံကုာ်နီၤ, စံးတၢ်န့ၣ် အဝဲတဝာ်န့ၣ်မ့ၢ် နကဒိးန့ၢ်ဘၣ်လၢနံၣ်ကတၢၢ်မ့ၢ်ဧါနီၤ, အဝဲတဝာ်န့ၣ် ကဟ့ၣ်ဝဲနၤတလါတလါ အဃိသတးန့ၣ် လၢစ့နီၤ, 36,000 မ့ၢ်ဧါနီၤ 36,000 န့ၣ် နမ့ၢ်နီၤဖးဝဲဒၣ်လၢခံန့ၣ် ကမ့ၢ်ဒၣ် 18,000 နီၤ, 18,000 န့ၣ် ပဒိၣ်ကစးထီၣ်ဟ့ၣ်ဝဲဒၣ်လၢလါ July, August, September, October, November မ့ၢ်ဧါ December 6 လါနီၤ, 6 လါနနီၤဖးဝဲဒၣ်လၢ 6 နီၤ, အဃိသတးန့ၣ် နဖိမ့မ့ၢ်ဒၣ်လၢ 6 နံၣ်ဆူအဖီလာ်မ့ၢ်ဧါနီၤ, 6 နံၣ်ဆူအဖီလာ်န့ၣ်နီၤ, တလါန့ၣ် နကဒိးန့ၢ်ဘၣ်ဒၣ် 3,000 နီၤ, လၢတဂၤအဂီၢ်လီၤနီၤ, တလါန့ၣ် ကဒိးန့ၢ်ဒၣ် 3,000, အဃိသတးန့ၣ် နဖိ 6 နံၣ်ဆူအဖီလာ်မ့ၢ်အိၣ်ဝဲဒၣ်ခံဂၤအီၤဒ်န့ၣ်နီၤ, တလါန့ၣ် နကဒိးန့ၢ်ဘၣ်ဒၣ် 6,000 နီၤ, မ့ၢ်အိၣ်ဝဲဒၣ်သၢဂၤအီၤဒ် ယကနၣ်ပှၤတဂၤတ့ဖိဖးကဲညါ ဖိလၢ 6 နံၣ်ဆူအဖီလာ်သၢဂၤဒ် လၢလၢမၤတပ့ၢ်ဘၣ်နီၤ, 6 နံၣ်ဆူအဖီလာ်သၢဂၤန့ၣ် နကဒိးန့ၢ်ဒၣ်တလါ 9,000 မ့ၢ်ဧါနီၤ, ဘၣ်ဆၣ်ဒီးနဖိမ့ၢ်အိၣ်ဝဲဒၣ်လၢအဝဲန့ၣ် 6 နံၣ်ဒီးအဝဲန့ၣ် 17 နံၣ်အဘၢၣ်စၢၤနီၤ, တနံၣ်န့ၣ် tax credit န့ၣ် 30,000 မ့ၢ်ဧါ, 30,000 ဝဲန့ၣ်နီၤ နနီၤဖးဝဲဒၣ်လၢခံန့ၣ် ကမ့ၢ်ဒၣ် 15,000 မ့ၢ်ဧါနီၤ, 15,000 န့ၣ် တလါတလါန့ၣ်နီၤ 6 လါတီၢ်ပူၤန့ၣ် တလါတလါနကဒိးန့ၢ်ဘၣ်ဒၣ် 25,000 မ့ၢ် 2,050 တဲဒၣ်ကမၣ်နီၤ, အဃိသတးန့ၣ် ကမ့ၢ်ဒၣ် 2,050, အဃိသတးန့ၣ်နီၤ တဂၤဒီးတဂၤနဒိးန့ၢ်ဘၣ်ဒၣ် tax တဒ်သိးဘၣ်, ဒိးသန့ၤသးလၢနဖိအသးနံၣ်အဖီခိၣ်က့နီၤ, ဒီးလၢနတၢ်ဟဲနုာ်အဖီခိၣ်က့နီၤ. Children born on 2021 နီၤ, ဖိသၣ်လၢအအိၣ်ဖျဲၣ်လၢ 2021 န့ၣ်နီၤ, ပဒိၣ်န့ၣ်ကကွၢ်ဝဲဒၣ်လၢန 2020 tax မ့ၢ်နီၤ, အဃိသတးန့ၣ် တဒိးန့ၢ်ဘၣ်ဒံးဘၣ်, တဒိးန့ၢ်ဘၣ်ဒံးဘၣ် စံးတၢ်န့ၣ် တမ့ၢ်လၢအတန့ၢ်ဘၣ်လၢၤဘၣ်နီၤ, အဝဲကဒိးန့ၢ်ဘၣ်က့ၤဝဲဒၣ်လၢနမ့ၢ် claim ဝဲဒၣ် 2021 tax return ဖဲန့ၣ်န့ၣ် နဖိဝဲန့ၣ်နီၤ လၢအအိၣ်ဖျဲၣ်လၢ 2021 အပူၤန့ၣ် အသးနံၣ် 6 နံၣ်ဆူအဖီလာ်မ့ၢ်ဧါနီၤ, အဃိသတးန့ၣ် အဝဲကဒိးန့ၢ်ဘၣ်ဒၣ် 36,000 မ့ၢ်နီၤ, ဒ်န့ၣ် Can we get back our W-2 tax too, right? W-2 tax ဒ်လဲၣ် အဝဲန့ၣ် နအဲၣ်ဒိးတဲဒ်လဲၣ် အဝဲန့ၣ် I have five kids, how much? Five kids န့ၣ် အသးနံၣ်ပှဲၤနံၣ်လဲၣ်နီၤ, အသးနံၣ်ပှဲၤနံၣ်လဲၣ် မ့မ့ၢ်ဝဲဒၣ်လၢအဝဲန့ၣ် အသးနံၣ် 6 နံၣ်ဆူအဖီလာ်န့ၣ်နီၤ, တလါ 3,000 ဂ့ၤအါလၢယဲၢ်န့ၣ် ကမ့ၢ်ဝဲဒၣ် 15,000 မ့ၢ်နီၤ, မ့မ့ၢ်ဝဲဒၣ်အသးနံၣ် 6 နံၣ်ဆူအဖီခိၣ်အီၤဒ်န့ၣ်နီၤ, တလါန့ၣ် 2,050 နီၤ, 2,050 ဂ့ၤအါလၢယဲၢ်န့ၣ် ကမ့ၢ်ဝဲဒၣ် 15,000 မ့ၢ်နီၤ. ပမ့ၢ်တမၤဘၣ်မ့ၢ်နီၤ, နမ့ၢ်တအဲၣ်ဒိးမၤဘၣ်န့ၣ် မုၢ်ကၢၢ်န့ၣ် ယတဲဒၣ်လၢနဘၣ်လဲၤလၢ IRS အ website, လဲၤနုာ်မၤပှဲၤလီၤဝဲဒၣ်လၢ unenroll from advance payment နီၤ. တၢတခါန့ၣ် unenroll from advance payment နီၤ. နလဲၤနုာ်လီၤမၤပှဲၤဝဲဒၣ်လၢဖဲဖဲန့ၣ်နီၤ. ဒ်သိးန ပှၤတနီၤနီၤတအဲၣ်ဒိးမၤန့ၢ်ဆိဘၣ်မ့ၢ်နီၤ. ကန့ၣ်သ့ၣ် ဒ်န့ၣ်အီၤဒ်န့ၣ် တမ့ၢ်လၢနတဒိးန့ၢ်ဘၣ်လၢၤဘၣ် တမ့ၢ်ကန့ၣ်ဘၣ်နီၤ. နလဲၤမၤပှဲၤဝံၤအီၤဒ်န့ၣ်နီၤ လၢခံနံၣ်ကတၢၢ်မးန့ၣ် နက့ၤဒိးန့ၢ်ဘၣ်က့ၤလီၤမ့ၢ်နီၤ. အဒိ နလဲၤမၤပှဲၤဆိပာ်လၢ နတသးလီဟံၣ်တလါတလါဂီၢ်ဒံးဘၣ်နီၤ. ဒီးလၢနံၣ်ကတၢၢ်နမ့ၢ် claim tax န့ၣ် tax credit ကဲန့ၣ်နီၤ ကွၢ်လၢန qualify အဖီခိၣ်န့ၣ် နဒိးန့ၢ်ဘၣ်က့ၤခဲလၢာ်လီၤမ့ၢ်ဒ်န့ၣ်နီၤ. Thank you နီၤ. For me, I don't care. I welcome. တၢ်ဘျုးဖးဒိၣ် တၢ်ကစီၣ်လၢပှၤသးဖှံနီၤ. သးဖှံနီၤ ဖိအါဒီးတၢ်ဟဲနုာ်စှၤန့ၣ်သးဖှံလီၤနီၤ. ဖိစှၤဒီးတၢ်ဟဲနုာ်အါန့ၣ်သးတဖှံစ့ၢ်ကီးဘၣ်. နပဒိၣ်သ့ၣ်တဖၣ်မၤစၢၤသုစ့အါမးလဲၣ်နီၤ. မ့ၢ်နီၤ ပဒိၣ်မၤစၢၤစ့အါမးနီၤ အဝဲန့ၣ်ကဲဒၣ်အမဲရကၤ ဘၣ်မနုၤဃိပဒိၣ်မၤစၢၤလဲၣ်နီၤ. တမ့ၢ်ဝဲဒၣ်ပဒိၣ်အစ့ဘၣ်နီၤ စ့တဖၣ်အံၤန့ၣ်မ့ၢ်ဝဲဒၣ်ပှၤမၤတၢ်ဖိဟ့ၣ်ဝဲဒၣ် tax နီၤ. ဒီးပဒိၣ်န့ၣ်သူဝဲဒၣ်တၢ်ခိတၢ်သွဲသ့ၣ်တဖၣ်အံၤ ဒီးမၤစၢၤက့ၤဝဲဒၣ်နီၤ ပှၤလၢအလီၤဒ့လီၤတီၤလီၤမ့ၢ်နီၤ ကဲဝဲဒၣ်ဒ်န့ၣ်လီၤနီၤ. အဃိသတးန့ၣ် ဘၣ်ဆၣ်ဒီးဂ့ၤဒၣ်တမံၤလၢပဒိၣ်သူဝဲဒၣ်စ့သ့ၣ်တဖၣ်အံၤလၢအလီၤဘၣ်ကျဲဘၣ်မ့ၢ်ဧါနီၤ. မ့မ့ၢ်လၢကီၢ်ပယီၤန့ၣ် ပဒိၣ်ဖၢန့ၢ်လၢအထၢၣ်ပူၤလဲၤလဲၤလီၤ. What else question you have? I mean W-2 tax money plus child credit, right? Yes. အဝဲန့ၣ် ဒ်သိးနမၤတၢ်န့ၣ်နီၤ န tax return ကအိၣ်ဆံးအါလဲၣ် ပာ်ဃုာ်ဒီးဖိသၣ်မ့ၢ်နီၤ ဒ်န့ၣ်မ့ၢ်နီၤ တမ့ၢ်ထဲလၢအဝဲန့ၣ် အဃိသတးန့ၣ် နမၤတၢ်မ့ၢ်ဟဲနုာ်စှၤန့ၣ် နဒိးန့ၢ်ဘၣ်က့ၤဒၣ် tax credit တနီၤမ့ၢ်ဧါနီၤ. အဃိသတးန့ၣ် နကဒိးန့ၢ်ဘၣ်က့ၤမ့ၢ်နီၤ. မ့ၢ်ဝံၤဒီးနဖိမ့ၢ်အိၣ်ဒီး 6 နံၣ်ဆၢဖီလာ်န့ၣ် သၢမၢဃုပီၢ်နီၤ. 6 နံၣ်ဆၢဖီခိၣ်န့ၣ် သၢမၢဒ်န့ၣ်သ့ၣ်မ့ၢ်နီၤ. I'm not get yet 600, me and my kid နီၤ. တၢ်တခါန့ၣ်နီၤ သုဘၣ်တိၢ်နီၣ်ဒီးက့ၤ claim ဝဲဒၣ်လၢနံၣ်ကတၢၢ်မ့ၢ်နီၤ. ယ claim tax န့ၣ် ပဒိၣ်ဘၣ်ဟ့ၣ်ဃုမၢန့ၣ် ယဲၢ်မၢတဟဲတုၤနီတဘျီဘၣ်နီၤ. ကိး phone သ့ၣ်မတၤသ့ၣ်အီၤဒ်န့ၣ် တချုးက့ဘၣ်. Thank you နီၤ. Okay. တၢ်သံကွၢ်အဂၤအိၣ်ဒံးဧါ. 17 and 12, 10 and 4 and 2 နီၤ. အဃိသတးန့ၣ် 17 နံၣ်တဂၤန့ၣ် ကဒိးန့ၢ်ဘၣ်ဝဲဒၣ် 250, တလါ 250, 12 နံၣ်တဂၤန့ၣ် ကဒိးန့ၢ်ဘၣ်ဝဲဒၣ် 250, အဃိသတးန့ၣ် တၢ်ခံဂၤန့ၣ် ယဲၢ်ပီၢ်နီၤ. မ့မ့ၢ်ဝဲဒၣ် 4 နံၣ်အခံနံၣ်ဂၤန့ၣ် ကဒိးန့ၢ်ဘၣ်ဝဲဒၣ်တဂၤသၢပီၢ်အဃိန့ၣ် ဃုပီၢ်, ဃုပီၢ်ဒီးအဝဲန့ၣ် ယဲၢ်ပီၢ်န့ၣ် ပာ်ဖှိၣ်န့ၣ်နီၤ, sorry, ဃုပီၢ်ဒီးယဲၢ်ပီၢ်ပာ်ဖှိၣ်န့ၣ် တလါန့ၣ် နကဒိးန့ၢ်ဘၣ်ဝဲဒၣ် တမၢတပီၢ်မ့ၢ်နီၤ, အဝဲန့ၣ် တမၢတပီၢ် အိၣ်ဘၣ် တမနုၤအိၣ်ဘၣ်လဲၣ်. How about if baby born in 2021? Baby born in 2021 နဘၣ် claim ဝဲဒၣ်လၢနံၣ်ကတၢၢ်မ့ၢ်နီၤ. I don't get my money W-2 tax and I don't get 114 year. ဒီးယၤနာ်က့ ယစ့တဒိးန့ၢ်ဘၣ်က့ၤလၢၤဘၣ် တၢ်ယဲၢ်မၢဝဲန့ၣ်နီၤ, ဖးယံာ်လံဒီး ပဒိၣ်နာ်က့ တၢ်ဘျုး. Okay နီၤ, ယဆိကမိၣ်တၢ် information ဝဲအံၤန့ၣ်နီၤ, သုမ့ၢ်ဟဲထီၣ်စဲးခံဒီးက့ၤကွၢ်ကဒါက့ၤလၢအခီၣ်ထံးနီၤ, ပမ့ၢ်လဲၤတဲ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 အါဒီးအဝဲန့ၣ် တခါဃီလီၤလီၤကထၢလီၤကထၢဒီး ပှၤဒိကနၣ်ဒီးအဝဲန့ၣ် တကဲဘျုးကဲဖှိၣ်လၢၤဘၣ်နီၤ. အဝဲန့ၣ် ကမ့ၢ်ဝဲဒၣ်ပှဲၤအံၤလီၤ. တၢ်ဘျုးဒိၣ်မး ဆၢမုၢ်လၢ်လၢနီၤ information တဖၣ်အံၤန့ၣ်နီၤ ကကဲဘျုးကဲဖှိၣ်လၢသုဂီၢ်မ့ၢ်နီၤ. ဒီးသုတၢ်သံကွၢ်မ့ၢ်အိၣ်ဒ်န့ၣ်နီၤ အဝဲန့ၣ် post လီၤဝဲဒၣ်လၢ comment အဖီလာ်နီၤ. ဘျီဒ်န့ၣ် ယကအဝဲန့ၣ် တၢ်သံကွၢ်အရ့ဒိၣ်သ့ၣ်တဖၣ် ယကစံးဆၢက့ၤလၢ video ခါဆူညါတခါမ့ၢ်နီၤ. Okay, သးပ့ၤနီၣ်ယၤ thumbs up ကွဲးလီၤဒၣ် comment နီၤ, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. ဒီးခဲအံၤန့ၣ် အိၣ်ခိးဒိကနၣ်လၢတၢ်ကစီၣ်အရ့ဒိၣ်သ့ၣ်တဖၣ်မ့ၢ်နီၤ, လၢအကလုာ်ကလုာ်လၢကီၢ်ပယီၤဒီးထံကီၢ်ဂၤနီၤ, ကဟဲဝဲဒၣ်လၢခံတတီၢ်န့ၣ်လီၤ.